တနံၤညါကတဲပၠးသုတၢ်သၢခါန့ၣ် တၢ်ကစီၣ်လီၤမး တၢ်ကစီၣ်ဘၣ်ဆၣ်သနာ်က့န့ၣ် ယဖးဒုးဝံၤလၢာ်လံန့ၣ် ယဝဲကတဲပၠးက့ၤလၢဖုၣ်လီၤ. ကစၢ်တဲဆိလၢတၢ်တခါန့ၣ် ကစၢ်တဲဆိလၢအဝဲဒၣ် အံၣ်စရ့လးတၢ်ဂ့ၢ်န့ၣ် အံၣ်စရ့လးဒုးခဲခဲဒုး အဝဲတၢ်ကစီၣ်ဟးထီၣ်ဝဲဒၣ်လၢ Al Jazeera ဒုး ဖဲအဝဲဒၣ်ပှဲၤသီလဲၣ်န့ၣ် ဖဲမဟါဖဲတနံၤညါအံၤနီၢ်ဆိလဲၣ် ဟးထီၣ်ဝဲယၤတၢ်ကစီၣ်န့ၣ်မ့ၢ်နီၤ. နာ်က့လၢ Al Jazeera ဟးထီၣ်အီၤဒုး ဟးထီၣ်ဝဲတနံၤညါအံၤလီၤမ့ၢ်နီၤ. ဟးထီၣ်တနံၤညါအံၤဒီးလၢ ကဲဝဲဒၣ် November 21 သီ 2024 မ့ၢ်နီၤ အဝဲဒၣ် အဝဲန့ၣ် အံၣ်စရ့လးဒုးလၢ ICC ဒုးထုးထီၣ်ဝဲဒၣ် warrant အခီမီလၢတၢ်ကဘၣ်ဖီၣ်အီၤလီၤမး အံၣ်စရ့လးကီၢ်ခိၣ်ခံဂၤ ကီၢ်ခိၣ်တဂၤ အဝဲဒၣ် Benjamin Netanyahu တဂၤ ဒီးအဝဲအသုးခိၣ်ကျၢၢ်တဂၤ အဝဲန့ၣ်ပှၤခံဂၤန့ၣ် အဝဲ ICC ထုးထီၣ်ဝဲလၢတၢ်ကဘၣ်ဖီၣ်အီၤ အခီမီစံးဒၣ်န့ၣ် တၢ်လၢပဘၣ်ဖီၣ်စံးဒၣ်န့ၣ် ပှၤသ့ၣ်တဖၣ်အံၤမ့ၢ်လဲၤဝဲဒၣ်လၢ ICC ထံအကီၢ်န့ၣ် ICC ဘၣ်ဖီၣ်အီၤ အလဲၤပိၢ်စၢ်န့ၣ် ဘၣ်ဆၣ်သနာ်က့န့ၣ် ယတဲထီဘိလီၤ. တၢ်လၢ ICC န့ၣ် အတၢ် strong မး အဒိၣ်ထီတအိၣ်ဘၣ်. အိၣ်ဒၣ်တၢ်လၢတၢ်သိၣ်တၢ်သီတခါ ပှၤထုးထီၣ်ဝဲ ဒီးနမၤပိာ်ထွဲအီၤသ့ နတမၤဘၣ်သ့. ဒီးအဂၤတမံၤဟီဒုန့ၣ် တၢ်လၢအံၣ်စရ့လးန့ၣ် အကဲဝဲဒၣ် ICC အကရၢဖိဘၣ်. ဒ်သိး Russia အံၤလီၤ. Russia န့ၣ် ဖဲအဝဲ Putin နာ်က့န့ၣ် ICC ထုးထီၣ်န့ၢ်အီၤ ထုးထီၣ်ဝဲဒၣ် လံာ်ဘၣ်ဖီၣ်က့လီၤ. နာ်က့န့ၣ် Putin ဟးလၢဘၣ်သးဟးထီၣ်န့ၣ်လီၤ တလိၣ်လၢၤဘၣ်. အဝဲဟီဒုန့ၣ် ပှၤတဖီၣ်အီၤဘၣ်. ပှၤလဲၤဝဲလၢထံကီၢ်တနီၤ ဒ်သိးလၢအပူၤကွံာ်လဲၤဝဲလၢ Mongolia Mongolia တဖီၣ်အီၤဘၣ်. အဃိန့ၣ်ဒီး အံၣ်စရ့လးနာ်က့လီၤ အံၣ်စရ့လးန့ၣ် အတကဲဝဲဒၣ် ICC အကရၢဖိဘၣ်. အခီမီဒီး ခီဖျိလၢတကဲဝဲ ICC ကရၢဖိဘၣ်ဒီး ICC ထုးထီၣ်လံာ်ဘၣ်ဖီၣ်သနာ်က့န့ၣ် အံၣ်စရ့လးတလိၣ်ကနၣ်ဘၣ်. ခီမီတဘၣ်ဃးအံၣ်စရ့လးဘၣ်. ဒီးလၢညါန့ၣ် ယတဲတဘျီယဲ ဒ်သိးလၢအမဲရကၤနာ်က့ဒီး တကဲဝဲ ICC ကရၢဖိဘၣ်. ဒီးအမဲရကၤဒီးတလိၣ်ကနၣ် ICC တၢ်သိၣ်တၢ်သီတၢ်ဘျၢဘၣ်. နာ်က့ခီဒုန့ၣ် ခီဖျိလၢပှၤထုးထီၣ်လၢ အဝဲ ICC တၢ်ကဘၣ်ဖီၣ်အီၤလီၤ ပှၤတဂၤမၤကမၣ်ဝဲတၢ်ဒုးတၢ်ယၤတၢ်သိၣ်တၢ်သီလီၤန့ၣ် ခံဂၤဒီးအဝဲဒၣ် အဝဲဖါတံၢ် Netanyahu တဂၤဒီး တၢ်ဒီသဒၢသုးခိၣ်ကျၢၢ်တဂၤလၢမ့ၢ်ဝဲဒၣ် Yoav Gallant မ့ၢ်နီၤ Yoav Gallant န့ၣ် အဝဲဒၣ်တၢ်ခံဂၤဒီး ပှၤထုးထီၣ်လံာ်လၢတၢ်ကဘၣ်ဖီၣ် အဝဲန့ၣ် ခီမီဒ်သိးယတဲမုၢ်ကီၢ်လီၤ တၢ်လၢ အဝဲဒၣ်အံၣ်စရ့လးဒုး အဝဲမ့ၢ်လဲၤဝဲဒၣ်လၢ Europe န့ၣ် ယလၢ Europe ထံကီၢ်န့ၣ် အကဲဝဲ ICC အကရၢဖိတဘျုးဘ့ၣ်ညါမးအဃိန့ၣ်နီၤ ဘၣ်သ့ၣ်သ့ၣ်န့ၣ် အဝဲမ့ၢ်လဲၤလၢ Europe ဒီးထံကီၢ်တနီၤဒီးကဖီၣ်သ့ တဖီၣ်ဘၣ်သ့. အဃိန့ၣ် တၢ်လၢယတဲလၢ ICC န့ၣ် တၢ်စိတၢ်ကမီၤတအိၣ်လၢထံဂၤကီၢ်ဂၤဖီခိၣ်ဘၣ်. ICC န့ၣ် ကဲဝဲတၢ်ကရၢကရိတခါလၢထံကီၢ်တဘ့ၣ်ဂ့ၤတဘ့ၣ်လၢမ့ၢ်အဲၣ်ဒိးနုာ်လီၤလၢကရၢဖိဝဲန့ၣ်ဒီး အဝဲဒၣ် ကဲထီၣ်ကရၢဖိဝဲန့ၣ် ကဲထီၣ်ကရၢဖိန့ၣ်ဒီး ပှၤလၢအမၤကမၣ်ဝဲတၢ်သိၣ်တၢ်သီန့ၣ် နီၣ်ဂံၢ်တၢန့ၣ် အထံအကီၢ်ကဘၣ်ဖီၣ်အီၤလီၤ. အထံအကီၢ်မ့ၢ်ဖီၣ်မ့ၢ်ဝံၤမးဒီး ထံကီၢ်မ့ၢ်အဲၣ်ဒိးဆှၢဝဲဒၣ်လၢ ICC အိၣ်မးဒီး အထံကီၢ်ဝဲန့ၣ်ဆှၢလီၤ. ဒီးအထံအကီၢ်ဝဲမ့ၢ်တဖီၣ်ဘၣ်ဒီး တၢ်ဂ့ၢ်ကီတအိၣ်နီတမံၤဘၣ်. ဒီးခံထံၣ်တထံၣ်ဒီး အဝဲဒၣ် ဒီးပှၤလၢအကဲဝဲကရၢဖိသ့ၣ်တဖၣ်ဒီး အိၣ်ဒီးတၢ်ခွဲးတၢ်ယာ်လၢကဖီၣ်ဝဲဒၣ် အဝဲ ICC အကရၢဖိ ပှၤလၢအကဲဝဲ ICC ကရၢဖိလၢအဂၤသ့ၣ်တဖၣ်လၢအမၤကမၣ်ဝဲတၢ်သိၣ်တၢ်သီမ့ၢ်နီၤ. ဘၣ်ဆၣ်သနာ်က့န့ၣ် အညီနုၢ်လၢ ထံဂၤကီၢ်ဂၤန့ၣ် အတဖီၣ်ဝဲ အတဖီၣ်လိာ်သးနါစိၤဘၣ်. အဃိန့ၣ်ဒီးလၢ Netanyahu အခ့နာ်က့န့ၣ် အတၢ်ဂ့ၢ်နာ်က့န့ၣ် ကလဲၤဒ်သိး Putin လီၤမး ခီမီန့ၣ် အလီၤဆီဒိၣ်ဒိၣ်ဒိၣ်ဘၣ် ခီမီ နာ်က့အီၤဒုဒီး ထံကီၢ်တနီၤလၢအကဲဝဲဒၣ်လၢ ICC အကရၢဖိသ့ၣ်တဖၣ်ဒုဒီး အဒိ Netanyahu မ့ၢ်လဲၤလၢ Europe လၢထံကီၢ်တဘ့ၣ်တဘ့ၣ်ဒုဒီး အဝဲကဘၣ်သံကွၢ်ဆိဝဲဒၣ်ဒီး ကဘၣ်မၤလီၤတံၢ်မၤလီၤဆဲးဝဲဒၣ်တၢ်ဘံၣ်တၢ်ဘၢမး ဒီး မ့ၢ်သ့ၣ်ညါဝဲလၢ ထံကီၢ်တဘ့ၣ်န့ၣ် ယမ့ၢ်လဲၤဒု ICC န့ၣ် အကဲဝဲ ထံကီၢ်တဘ့ၣ်န့ၣ် အကဲဝဲ ICC ကရၢဖိ ဒီးယမ့ၢ်လဲၤဒီး ဘၣ်သ့ၣ်သ့ၣ်အကဖီၣ်ယၤလီၤန့ၣ်ဒု အဝဲန့ၣ် အတကြၢးလဲၤဝဲဘၣ်မး နတချုးလၢလဲၤဘၣ်န့ၣ် အဝဲကဘၣ်မၤတၢ်ဂ့ၢ်တၢ်ကျိၤဝဲန့ၣ် ဒ်သိးအမဲရကၤန့ၣ် အတကဲဝဲ ICC ကရၢဖိဘၣ်. အဃိန့ၣ်ဒီး အဃိန့ၣ် ခီဖျိတကဲဝဲ ICC ကရၢဖိဘၣ်အဃိန့ၣ်ဒီး ဒ်သိးအမဲရကၤ Netanyahu ဟဲနာ်က့တလိၣ်ဘၣ် အမဲရကၤတဖီၣ်ဘၣ် အဝဲန့ၣ်မးနီၤ အဝဲန့ၣ်တခါမးနီၤ အဃိန့ၣ် ပှၤတနီၤနီၤဟးလူၤကိးပသူယၤလၢပယီၤကီၢ်န့ၣ် မ့ၢ်အီၤလဲၤန့ၣ် ICC ICC ကီၢ်ပယီၤန့ၣ် တကဲ ICC ကရၢဖိဘၣ်. မ့ၢ်အီၤလဲၤန့ၣ် လၢအဂီၢ်တၢ်ကိၢ်တၢ်ဂီၤတအိၣ်နီတမံၤဘၣ်. ဒ်သိးတရူးနာ်က့တကဲ ICC ကရၢဖိဘၣ်. အဝဲန့ၣ် အဃိန့ၣ် ဖါတံၢ်မ့ၢ်အီၤလဲၤ အဲၣ်ဒိးလဲၤလၢ Russia မ့ၢ်ဂ့ၤ, အဲၣ်ဒိးလဲၤဝဲဒၣ်လၢတရူးကီၢ်မ့ၢ်ဂ့ၤန့ၣ် တၢ်ဂ့ၢ်ကီတအိၣ်ဘၣ်. မ့ၢ်ဧါနီၤ. အဃိန့ၣ် ယိၤကီၢ်နာ်က့န့ၣ် တကဲဝဲ ICC ကရၢဖိလီၤတံၢ်လီၤဆဲးဘၣ်. မ့ၢ်အီၤလဲၤမ့ၢ်အဲၣ်ဒိးလဲၤလၢယိၤကီၢ်န့ၣ် တၢ်ဂ့ၢ်ကီတအိၣ်ဘၣ်. ထံကီၢ်တဘျုးဘ့ၣ်မးလၢတကဲဝဲဒၣ် ICC ကရၢဖိဘၣ်. အဝဲန့ၣ် တၢ်ဂ့ၢ်တခါ နာ်က့လၢပှၤ နာ်က့ခီဒုဒီး အဝဲဒၣ် အကဲဝဲဒၣ်တၢ်သိၣ်တၢ်သီတနီၤနီၤ တၢ်ထုးထီၣ်န့ၢ်အီၤလၢပှၤ ပှၤမုၢ်နုာ်ဖိသ့ၣ်တဖၣ်န့ၣ် ဒုးအိၣ်ထီၣ်တၢ်သိၣ်တၢ်သီလၢကဟံးတၢ်စိတၢ်ကမီၤလီၤ. ဘၣ်ဆၣ်သနာ်က့ဒီး တၢ်သိၣ်တၢ်သီလၢထုးထီၣ်ဝဲသ့ၣ်တဖၣ်န့ၣ် တဘျီဃီန့ၣ် ပတဲဝဲဒၣ်လၢ ပှၤတဲဝဲဒၣ်လၢ တၢ်လၢတီၤန့ၣ် နမၤထြၢအါကလၢလီၤန့ၣ် ကဲထီၣ်က့ၤလၢ တမ့ၢ်လၢနမၤန့ၢ်ဝဲတၢ်ဘံၣ်တၢ်ဘၢလၢ နကစၢ်ဂီၢ်လီၤ. နတီၤန့ၣ် နမၤအါတလၢလီၤ ကဲထီၣ်က့ၤတၢ်ကီတၢ်ခဲလၢနဂီၢ်မး. အဝဲတဲယၤန့ၣ် အဝဲဒၣ်ကဲထီၣ်ယၤန့ၣ် အဃိန့ၣ်ဒီး အဝဲတၢ်ဂ့ၢ်တခါလၢဘၣ်ဃးလၢ Netanyahu, Netanyahu ဒီး ဘၣ်ဃးလၢအဝဲ ICC ဒီးထုးထီၣ်ဝဲလံာ်ဖီၣ် လံာ်ဘၣ်ဖီၣ်လံမး အဃိန့ၣ် အခီမီဒီးတဲလၢတၢ်ကဘၣ်ဖီၣ်အီၤယၤန့ၣ်မး နမတၤဂၤဘၣ်ဖီၣ်တဘူၣ်ဘၣ် တၢ်လၢယၤ ဒီးနဂၤဒီးပှၤဖီၣ်တဘူၣ်ဘၣ်န့ၣ်ဒီး ထံကီၢ်တဘ့ၣ်တဘ့ၣ်မ့ၢ်ဒီးဖီၣ်ဒီးကသ့လီၤဂာ်မ့ၢ်လဲၤဝဲ ဘၣ်ဆၣ်သနာ်က့ဒီးလၢပှၤကဖီၣ်အဂီၢ်ဒီး ယကွၢ်ဒီး မဲာ်သၣ်နါဒ့ဖျါနီတဘ့ၣ်ဘၣ်. အဝဲန့ၣ်တခါမးနီၤ. အဝဲန့ၣ်ဘၣ်ဃးလၢ ICC တၢ်ဂ့ၢ် ဘၣ်ဃးလၢအံၣ်စရ့လး ဆူညါတၢ်ဂ့ၢ်တခါဒီး အဲၣ်ဒိးတဲပၠးသုဒီးန့ၣ် ဘၣ်ဃးဒီးလၢ New Zealand တၢ်ဂ့ၢ်မးနီၤ. New Zealand တၢ်ဂ့ၢ် လၢအပူၤကွံာ်န့ၣ် ယမၤတနံၤ ယတဲဘၣ်ဃးလၢ New Zealand တၢ်ဂ့ၢ်လံ. New Zealand တၢ်ဂ့ၢ်န့ၣ် အဝဲန့ၣ် အကဲအဝဲတၢ်ကစီၣ်ဟဲဝဲဒၣ်လၢ Reuters ဒီးလၢပှၤကွဲးတၢ်တမံၤလၢ အဝဲ Lucy Kramer မးနီၤ. အဝဲန့ၣ် New Zealand န့ၣ် လၢယတဲပူၤကွံာ်လီၤ ခီမီန့ၣ် ခီဖျိလၢ ပှၤကီၤလၤဝါဖိသ့ၣ်တဖၣ်န့ၣ် အဲၣ်ဒိးဆီတလဲကွံာ်ဝဲဒၣ် ဘၣ်ဃးလၢပှၤ New Zealand ဘၣ်ဃးလၢပှၤ Maori ဒီး ကီၤလၤဝါမၤဝဲတၢ်အၢၣ်လီၤကိးလၢ Whangarei ဝဲန့ၣ် အဲၣ်ဒိးဆီတလဲဝဲလၢကဒုးကဲဝဲလၢတၢ်သိၣ်တၢ်သီမးနီၤ. ကဒုးဝဲတၢ်သိၣ်စံးဒၣ်န့ၣ် အခီမီန့ၣ် လၢထံကီၢ် တၢ်လၢ New Zealand ကီၢ်န့ၣ် ခဲခဲခီမီပျၢ်ပှၤအိၣ်ခံဒူၣ် အိၣ်ဝဲဒၣ် အဝဲ Maori တဒူၣ်ဒီး ပှၤကီၤလၤဝါတဒူၣ် ခီမီပှၤခံဒူၣ်န့ၣ် လၢတၢ်သးလီၤဘျီအဃိန့ၣ် ကဘၣ်မၤသကိးထီဘိလီၤ. ကဘၣ်မၤသကိးစံးဒၣ်န့ၣ် ခီမီန့ၣ် အဝဲလၢတၢ်ဖီဂ့ၢ်ဖီခိၣ်န့ၣ် ခီမီဖျါဒံးဝဲဒၣ်လၢ ခီမီလၢတၢ်အၢၣ်လီၤဖီခိၣ်ဝဲတခါအဂီၢ်န့ၣ် လၢ Whangarei တၢ်အၢၣ်လီၤန့ၣ် ပှၤ Maori ဖိန့ၣ် ကဲဝဲကီၢ်ကစၢ်, မ့မ့ၢ်လၢပှၤကီၤလၤဝါဖိန့ၣ် ခီမီန့ၣ် လၢပှၤကီၤလၤဝါဖိန့ၣ် ကဲဝဲဒၣ် colony ကစၢ်, ကဲဝဲ colony ကဲဝဲဟဲပၢတၢ်လီၤ. အဃိန့ၣ်ဒီး လၢတၢ်ကဆီတလဲက့ၤဝဲတၢ်သိၣ်တၢ်သီတခါအံၤန့ၣ် တၢ်သိၣ်တၢ်သီတၢ်ကဆီတလဲဒၣ် Whangarei အဝဲအတၢ်အၢၣ်လီၤဝဲန့ၣ် အဝဲအတၢ်အၢၣ်လီၤဝဲန့ၣ် စံးဒၣ်န့ၣ် ခီမီန့ၣ် ပှၤကိးဂၤဒဲးန့ၣ် ကကဲဝဲကီၢ်ကစၢ်ကိးဂၤဒဲးလီၤ. ကိးဝဲလၢ Whangarei မးဖဲ ခီမီကိးဂၤဒဲးန့ၣ် ကကဲဝဲကီၢ်ကစၢ်ကိးဂၤဒဲး ခီမီ အခီမီန့ၣ် ပှၤ Maori ဖိနာ်က့န့ၣ် ကဲဝဲကီၢ်ကစၢ်, ပှၤလၢတကဲ Maori ဘၣ်န့ၣ် ကကဲဝဲကီၢ်ကစၢ်ကိးဂၤဒဲးလီၤ. ခီမီန့ၣ် ဖျါလၢဝဲဒၣ်လၢ တမ့ၢ်လၢ New Zealand န့ၣ်ဒီး တအိၣ်ဝဲဒၣ်လၢ colonize လၢကီၤလၤဝါတၢ်ပၢတၢ်ပြးဖီလာ်လၢၤဘၣ်. နာ်က့ဟီဒုန့ၣ် စီၤပၤအီၤဒီး အဝဲတထုးဝဲဘၣ်. အဃိန့ၣ် ပှၤ Maori သ့ၣ်တဖၣ်န့ၣ် ပှၤ Maori ပှၤ Maori မး ပှၤ Maori သ့ၣ်တဖၣ်န့ၣ် တတူၢ်လိာ်ဝဲဘၣ်မး ခီမီတၢ်ဝဲန့ၣ် အခီမီလၢတၢ်လၢကီၤလၤဝါ တၢ်လၢပှၤကီၤလၤဝါသ့ၣ်တဖၣ် ကီၤလၤဝါလၢအဝဲဆိကမိၣ် အဝဲအဲၣ်ဒိးမၤထီၣ်ဝဲတၢ်သိၣ်တၢ်သီဝဲအံၤန့ၣ် စံးဒၣ်န့ၣ် ခီမီန့ၣ် အဲၣ်ဒိးဟံးန့ၢ်ဝဲတၢ်စိတၢ်ကမီၤလၢ ကဒုးကဲထီၣ်ယသးလၢ အဝဲဒၣ်ခီမီန့ၣ် အဲၣ်ဒိးဟံးန့ၢ်ဝဲတၢ်စိတၢ်ကမီၤလၢပှၤ Maori သ့ၣ်တဖၣ်ဖီခိၣ်မး အဲၣ်ဒိးတဲဒၣ်န့ၣ် ဖျါယၤန့ၣ် အဂၤန့ၣ်မံၤဟီဒုန့ၣ် ဖျါဝဲဒၣ်လၢခီမီ အိၣ်လၢထံကီၢ်တဘ့ၣ်န့ၣ် ပှၤထူလံၤဖိတဂ့ၤ ထူလံၤဖိန့ၣ် တၢ်ခွဲးတၢ်ယာ်ထဲသိးလီၤ. အဝဲန့ၣ်ပာ်ဝဲဒၣ်ခီမီန့ၣ် ခီမီန့ၣ် ပတမ့ၢ်ဝဲဒၣ် ခီမီကီၤလၤဝါသ့ၣ်တဖၣ် တမ့ၢ်လၢ colonize နီတဂၤဘၣ်. အဲၣ်ဒိးပာ်ယၤန့ၣ်ဂီၢ်ဒုန့ၣ် မ့မ့ၢ်လၢ Maori ဒီး တူၢ်လိာ်တူၢ်လိာ်တူၢ်ဝဲတမုာ်ဘၣ်မး ခီမီန့ၣ် နမ့ၢ်တဲတဲလၢခီမီ နတ colonize ပှၤဘၣ်ဒီး ထုးထီၣ်ဝံၤစီၤပၤလၢညါန့ၣ် အဲၣ်ဒိးတဲဝဲယၤန့ၣ်မးနီၤ. နာ်က့ဒု ပှၤသ့ၣ်တဖၣ်ဒု လၢကတၢၢ်ဝံၤစီၤပၤဒီးတၢၢ်ဝဲဘၣ်. နာ်က့အဲၣ်ဒိး အခီမီန့ၣ် ကီၤလၤဝါတၢ်ဆိကမိၣ်န့ၣ် ခီမီန့ၣ် ပှၤတဒူၣ်ဒ်သိးပပၢအီၤကန့ၢ်လီၤတံၢ်လီၤဆဲးအဂီၢ်န့ၣ် ဘၣ်ဃးလၢတၢ်အၢၣ်လီၤဝဲန့ၣ် ပကဘၣ်ဆီတလဲက့ၤအီၤ ဒီးပကဘၣ်ဒုးကဲထီၣ်လၢတၢ်သိၣ်တၢ်သီတခါ အခီမီန့ၣ် အဝဲလဲၤယၤန့ၣ်မး အဝဲန့ၣ် အလဲၤဝဲယၤအဃိန့ၣ်ဒီး မ့ၢ်ပှၤ Maori ဒီးတတူၢ်လိာ်ဘၣ်, ပှၤ Maori တတူၢ်လိာ်ဘၣ်အဃိန့ၣ်ဒီး လဲၤပာ်ဖျါသးအါဂီၢ်ဂီၢ်လီၤ. ဒီးဖျါဝဲဒၣ်စ့ၢ်ကီးလၢ တၢ်သိၣ်တၢ်သီဝဲဒီး တၢ်တတူၢ်လိာ်ဘၣ်မးနီၤ, တၢ်တတူၢ်လိာ်ဘၣ်ဒီး လၢဘျီၣ်ဒိၣ်ဝဲဒၣ်လဲၣ် ဘျီၣ်ဒိၣ်ဝဲလၢမၤတၢ်ဘျီၣ်ဒိၣ်တဘျုးဂၤဒၣ်လဲာ်န့ၣ် တတူၢ်လိာ်ဝဲဘၣ်မး တဲဝဲဒၣ်ခီမီ တၢ်သိၣ်တၢ်သီလၢပှၤကဒုးကဲထီၣ်ဝဲတခါအံၤန့ၣ် အတကဲထီၣ်သးတသ့ဘၣ် ခီမီပှၤတတူၢ်လိာ်ဘၣ်. ဘၣ်ဆၣ်သနာ်က့ဒီး ပကဘၣ်ခိးကွၢ်ဒံးမး တၢ်လၢကီၤလၤဝါန့ၣ် သ့ၣ်ညါတၢ်လီၤ အဝဲန့ၣ် အဝဲကူၣ်တရံးနၤကျဲဘိဘိလီၤ. ခီမီဒ်သိးအဝဲပၢနၤကန့ၢ်ဂီၢ် ဒ်သိးအဝဲဒိးနၤကန့ၢ်ဂီၢ် ဒ်သိးနကကဲဘၣ်အပျဲၢ်ဂီၢ်ဒီး အဝဲ အကူၣ်တရံးဝဲကျဲဘိဖးဘိလီၤ. ကူၣ်တရံးဝဲလၢတၢ်ဘူၣ်တၢ်ဘါမ့ၢ်ဂ့ၤ, ကူၣ်တရံးဝဲလၢမုၢ်ကျိၤဝဲၤကွာ်မ့ၢ်ဂ့ၤ, ကူၣ်တရံးဝဲလၢတၢ်စုကဝဲၤကျဲမ့ၢ်ဂ့ၤ မ့ၢ်မ့ၢ်လီၤမ့ၢ်ဧါ. အဃိန့ၣ် ဝဲပှၤကညီန့ၣ် ဝဲပှၤကညီန့ၣ် ပှၤကညီန့ၣ် ပပှၤကညီန့ၣ် ပတၢ်ကူၣ်ဘၣ်ကူၣ်သ့န့ၣ် လၢမိၢ်ပၢ်ဖံဖုတညါန့ၣ် နမ့ၢ်မၤလိန့ၣ် ပှၤကညီန့ၣ် တပာ်တပာ်လၢပှၤကူၣ်ဘၣ်ကူၣ်သ့အကျါဘၣ် အဝဲန့ၣ် မ့ၢ်လီၤ. မ့ၢ်လဲၣ် ထံၣ်လံန့ၣ်ညီ ထံၣ်လံန့ၣ်ညီ ပှၤတူၢ်လိာ်လၢညီ အဝဲဒၣ်ပပှၤကညီတကလုာ်မး. အဃိပတဲဒိတမ့ၢ်လၢယအဲၣ်ဒိးတဲဆါတၢ်ဘူၣ်တၢ်ဘါနီတခါဘၣ်. ဒ်သိးတၢ်ဘူၣ်တၢ်ဘါန့ၣ် ကီၤလၤဝါန့ၣ် လဲၤကၠီလၢပယီၤအိၣ်န့ၣ် ပယီၤလ့တက့ၤတတူၢ်လိာ်ဘၣ်. အဃိန့ၣ် ပထံၣ်ဒၣ်လၢပယီၤသ့ၣ်တဖၣ်န့ၣ် အတကဲဝဲဒၣ်ပှၤခရံာ်ဖိဘၣ်. နီၢ်ဝဲဒၣ်လၢ Roman Catholic Methodist န့ၣ် လဲၤကၠီဝဲဒၣ် အဝဲဒၣ် အဝဲ ပီၣ်တူၣ်က့န့ၣ် လဲၤကၠီဝဲတၢ်ဘူၣ်တၢ်ဘါန့ၣ် လၢ British အမဲာ်ညါ လၢ အဝဲဒၣ် ပှၤအမဲရကၤအမဲာ်ညါန့ၣ် နာ်က့န့ၣ် ပှၤပယီၤသ့ၣ်တဖၣ်န့ၣ် ထီဒါတဲာ်တဲာ်လီၤ. ထီဒါစံးန့ၣ် တမ့ၢ်လၢ ထီဒါစံးန့ၣ် တတူၢ်လိာ်ဘၣ်တဲာ်တဲာ်အဃိန့ၣ်ဒီး လၢခံန့ၣ် ပတဲလဲၣ် Methodist ဘၣ်ဃးလၢ Roman Catholic တၢ်ဘူၣ်တၢ်ဘါန့ၣ် အတဘှါထီၣ်ဘၣ်, အတဘှါထီၣ်ဘၣ်အဃိန့ၣ် အတတူၢ်လိာ်ဘၣ်. ဒီးလၢခံန့ၣ် ပထံၣ်လၢတၢ်ဘူၣ်တၢ်ဘါန့ၣ် လဲၤလီၤဝဲဒၣ်လၢခံလီၤန့ၣ် ကီၤလၤဝါန့ၣ် ဒ်သိးလၢ လၢညါပသ့ၣ်ညါဒီးပှၤခရံာ်ဖိအံၤလီၤ Baptist န့ၣ် ကီၤလၤဝါလဲၤကၠီၣ်ဆိလၢပယီၤအိၣ်ဝံၤမးလီၤဒၣ်ဝဲန့ၣ် ပယီၤတတူၢ်လိာ်ဘၣ်, ပယီၤဂ့ၢ်လီၤခြးလီၤ. ပယီၤတတူၢ်လိာ်ဘၣ်ဝံၤမးလီၤဝဲန့ၣ် ဟးကၠီၣ်ကဒါပှၤလၢအတကဲဝဲဒၣ်ပယီၤဘၣ်သ့ၣ်တဖၣ်အကျါန့ၣ်မးနီၤ. အဃိန့ၣ် ပယီၤအကျါန့ၣ် အဝဲန့ၣ် ကဲထီၣ်ဝဲဒၣ်ပယီၤန့ၣ် အသူဝဲ ကီၤလၤဝါန့ၣ် သူဝဲ technique သ့ၣ်တဖၣ်န့ၣ် ခီမီန့ၣ် ဂဲၤလိာ်နၤလၢတၢ်ကူၣ်ဘၣ်ကူၣ်သ့ ဂဲၤလိာ်နၤလၢတၢ်ဘူၣ်တၢ်ဘါဂဲၤ အဝဲဒ်သိးအဝဲပၢနၤကန့ၢ်အဂီၢ်န့ၣ် ခီမီဒ်သိးပၢနၤကန့ၢ်အဂီၢ်န့ၣ် နကဘၣ်သ့ကျိာ် နကဘၣ်မၤလိလံာ် နကဘၣ်ဒုးအိၣ်ထီၣ်န့ၣ် တၢ်လၢဒုးအိၣ်ထီၣ်ဝဲန့ၣ် နကဘၣ်မၤပိာ်ထွဲန့ၣ် အဝဲန့ၣ်မ့ၢ်ဒၣ်ကီၤလၤဝါသ့ၣ်တဖၣ်န့ၣ် အတၢ်ဆိကမိၣ်ဆိကမးန့ၣ်မး. အဃိန့ၣ် အဝဲပှၤပှၤကညီန့ၣ် ပမ့ၢ်ကွၢ်က့ၤန့ၣ် ပှၤပှၤကညီန့ၣ် တချုးလၢကီၤလၤဝါလဲၤဒုးအိၣ်ထီၣ်ဝဲဒၣ်ကျိာ်လၢပသူအီၤခဲခဲ ပကိးလၢကးဒိၣ်ကးဝီၤဘၣ်န့ၣ် နီၢ်ပှၤကညီန့ၣ် အကစၢ်ကျိာ်အိၣ်ဘၣ်စၢၤလံ. ကီၤလၤဝါန့ၣ် တကြၢးလၢကဘၣ်ဒုးအိၣ်ထီၣ်ကျိာ်လၢအသီတခါဘၣ်. ကီၤလၤဝါန့ၣ် ကြၢးလၢမၤလိန့ၢ်ဝဲပှၤကညီကျိာ်ဝဲဝံၤ ဒီးကဘၣ်မၤအါထီၣ်ဝဲဒၣ် အဝဲန့ၣ် ကဘၣ်မၤဝဲဒ်န့ၣ်မး. ဘၣ်ဆၣ်တၢ်ဒ်န့ၣ် ကီၤလၤဝါတလီၤကီဘၣ် ကီၤလၤဝါတမၤဘၣ်. ကီၤလၤဝါန့ၣ် ကဘၣ်မ့ၢ်တၢ်တခါလၢ အဝဲလဲၤလီၤန့ၣ် အဝဲဘၣ်ကဲပှၤသရၣ်လီၤ. ကဲပှၤပျဲၢ်တသ့ဘၣ်. အဃိန့ၣ် လၢခီဖျိတၢ်ဂ့ၢ်အဃိန့ၣ် ပထံၣ်ဘၣ်က့ၤလၢပှၤကညီကျါန့ၣ် တၢ်ဂ့ၢ်ကီအိၣ် တုၤလၢမုၢ်မဆါတနံၤလီၤ. ကျိာ်လၢကီၤလၤဝါဒုးအိၣ်ထီၣ်ဝဲခဲန့ၣ် ပှၤကွၢ်ဒီးတတူၢ်လိာ်ဝဲဒၣ်ဘၣ် ကျိာ်န့ၣ် လီၤဆီလၢကၠီၤကျိာ်မ့ၢ်ဂ့ၤ ပှိၢ်ကျိာ်မ့ၢ်ဂ့ၤ ကီၤလၤဝါဒုးအိၣ်ထီၣ်န့ၣ် ပှၤတတူၢ်လိာ်ဘၣ်. အဝဲန့ၣ်ကဲဝဲတၢ်ဂ့ၢ်ကီဖးဒိၣ်လၢပှၤကညီကျါလီၤ. အနီၢ်ကီၢ်န့ၣ် ကီၤလၤဝါန့ၣ် အကြၢးလဲၤမၤလိဝဲဒၣ် ကျိာ်လၢပှၤကညီဝံၤမးဒီးကဘၣ်ကၠီၣ်အါထီၣ်ဝဲဒၣ်. နတမၤဘၣ်လီၤန့ၣ် ဒုးအိၣ်ထီၣ်ဝဲလၢအသီ ဘျီဟးကၠီၣ်အါထီၣ်ဝဲ. အဃိန့ၣ် နမ့ၢ်မၤလိလၢ နမ့ၢ်မၤလိပှၤကညီတၢ်ဂ့ၢ်တၢ်ကျိၤန့ၣ် ဒ်သိးဖးဒိၣ်ပျီန့ၣ် တၢ်လၢဖးဒိၣ်ပျီန့ၣ် အိၣ်ဒီးပှၤကညီကျိာ် လံာ်ဆီဝဲၢ်န့ၣ် အိၣ်ဘၣ်စၢၤဖးယံာ်တဖဲန့ၣ် ပှၤသိၣ်လိ လံာ်ဆီဝဲၢ်လံာ်ဖဲန့ၣ်အိၣ်မး လံာ်ကွဲကီၢ်ဖဲန့ၣ်အိၣ်. အဝဲတၢ်သ့ၣ်တဖၣ်န့ၣ် ကီၤလၤဝါန့ၣ် ကြၢးလဲၤမၤလိဝဲဖဲန့ၣ်ဝံၤလီၤန့ၣ် ကီၤလၤဝါန့ၣ် ကြၢးကၠီၣ်အါထီၣ်ဝဲဒၣ် ကီၤလၤဝါတမၤဘၣ်န့ၣ် ကီၤလၤဝါန့ၣ် ဒုးအိၣ်ထီၣ်ဝဲလၢကစၢ်စု ကွဲးထီၣ်ဝဲလၢကစၢ်စု ဆိကမိၣ်ထွံၣ်ထီၣ်ဝဲဒၣ်ဝဲလီၤ ဘၣ်ပျၢ်ခံ. အဃိန့ၣ် တုၤလၢမုၢ်မဆါတနံၤ ကဲထီၣ်က့ၤတၢ်ဂ့ၢ်ကီလၢပှၤကညီဖိအဂီၢ် ဝဲပှၤကညီကျါဘၣ်ဃးလၢကျိာ်န့ၣ် ဘၣ်ဃးလၢတၢ်ကွဲးလံာ်ကွဲးလဲၢ်လၢကျိာ်ပာ်န့ၣ် အဃိန့ၣ် လၢပှၤကညီလၢဘါသီခါပာ်ဟီဒီး တဒီးတူၢ်လိာ်ဘၣ် အိၣ်က့ၤတတီၢ်လီၤအဃိန့ၣ် ဒုးထီၣ်ကဒါတလးညါ ဒီးလၢခရံာ်ဖိတပၤဒီးကးဒိၣ်ကးဝီ ခဲခဲလၢတလးညါနာ်က့ဒီး ပှၤတတူၢ်လိာ်ကီးဝဲဒၣ်ဒီး ပှၤက့ၤသူကဒီးလံာ်ဆီဝဲၢ် လံာ်ကွဲကီၢ်ခဲန့ၣ် အဃိန့ၣ် ဝဲပှၤကညီကျါန့ၣ် ပထံၣ်လီၤဆီထီၣ်လၢပှၤကညီပှိၢ်န့ၣ် ပှၤကညီဖိလၢပှိၢ်သ့ၣ်တဖၣ်န့ၣ် အကျိာ်န့ၣ်အိၣ်ဝဲဒၣ်ခံခါယံာ်ဒံး ကျိာ်ဝဲဒၣ်လၢပှိၢ်န့ၣ် မ့ၢ်လဲၤလၢပှိၢ်လၢထံတၢ်ဆွ့တပၤန့ၣ် အဝဲသူဝဲလီၤဆီအံၤလီၤန့ၣ် ဘၣ်တၢ်ဒုးအိၣ်ထီၣ်လၢကီၤလၤဝါအံၤလီၤ နီၢ်ကီၢ်ဒၣ်ဝဲန့ၣ် အဝဲန့ၣ် ဒီးမ့ၢ်ဟဲက့ၤဒၣ်ပှိၢ်ဝဲဒၣ်လၢ ပှိၢ်လၢအဝဲဒ်သိးလီၤဆီလၢ သုးက့နွံဖးကရ့ၣ်တပၤန့ၣ် ပှိၢ်ဝဲအကျိာ်န့ၣ် လီၤဆီကဒီးဒံး အဝဲန့ၣ် လဲၤတဒူၣ်အီၤဒီး တမ့ၢ်တၢ်ဒုးအိၣ်ထီၣ်လၢကီၤလၤဝါလီၤ. အဲၣ်တလးညါန့ၣ် တၢ်တဒုးအိၣ်ထီၣ်လၢကီၤလၤဝါဘၣ် အပိၢ်စၢ်ယဲလဲၣ်. အဃိန့ၣ် ကီၤလၤဝါန့ၣ် အဝဲအူတရံးဝဲထီဘိလီၤ, အူတရံးဝဲဒ်သိးလၢအပၢတၢ်ကန့ၢ်အဂီၢ်န့ၣ်. အဃိန့ၣ်ဒီး အဝဲအံၤ မ့ၢ်ဒၣ်ပှၤ Maurice ဖိလၢ New Zealand န့ၣ် Maurice ဖိန့ၣ် သ့ၣ်ညါဝဲဒၣ် တၢ်သိၣ်တၢ်သီဝဲအံၤန့ၣ် တၢ်မ့ၢ်ဖျိအီၤ တၢ်မ့ၢ်တူၢ်လိာ်ဒီး မ့ၢ်ကဲထီၣ်တၢ်သိၣ်တၢ်သီလၢန့ၣ် ပှၤ Maurice သ့ၣ်တဖၣ်န့ၣ် တၢ်စိတၢ်ကမီၤကလီၤစး ဒီးပှၤ Maurice သ့ၣ်တဖၣ်န့ၣ် ခီမီန့ၣ် အကကဲအီၤဒ်သိးလၢပှၤကိးဂၤဒဲးလီၤ. ခီမီ အမ့ၢ်ကဲကီၢ်ကစၢ်နာ်က့န့ၣ် အဝဲကကိးသးလၢကီၢ်ကစၢ်တသ့လၢၤဘၣ်. ဒီးလၢတဘျီဃီန့ၣ် ပှၤလၢအကဲဝဲဒၣ် ပှၤ British မ့ၢ်ဂ့ၤ ပှၤ Europe လၢလဲၤအိၣ်ဝဲဖဲသ့ၣ်တဖၣ်န့ၣ် အဝဲတဖျါဒ်သိးလၢပှၤ colonize တၢ်ဘၣ်, အတဖျါဒ်သိးလၢပှၤလဲၤပၢတၢ်ဖိလၢၤဘၣ်. ခီဖျါက့ၤဝဲဒၣ်ဒ်သိးလၢ ဟဲကီၢ်ဝဲန့ၣ် ပထံပကီၢ်လီၤ. ဟဲတၢ်လီၢ်ဝဲ ပတၢ်လီၢ်လီၤ, ပှၤမိၢ်ပှၢ်ဖံဖုလၢပတၢ်လီၢ်လီၤ. အဝဲကဲထီၣ်က့ၤယၤန့ၣ်မး အဃိန့ၣ်ဒီး လၢပှၤ Maurice ဖိတနီၤတတူၢ်လိာ်ဘၣ်. တနီၤမး ပတဲမးလၢတနီၤ တမ့ၢ်လၢကိးဂၤဒဲးဘၣ်န့ၣ် Maurice ဖိလၢတူၢ်လိာ်တအိၣ်မး. ဒီးအဝဲန့ၣ် နမ့ၢ်ကွၢ်လၢပှၤကွဲးဖီခိၣ်မ့ၢ်ဂ့ၤ လၢပှၤဟ့ၣ်ဝဲဒၣ် တၢ် comment မး လၢတၢ်ကွဲးဖီခိၣ်န့ၣ် ပှၤတနီၤဒုးတဲဆါ comment ပှၤ Maurice ပှၤ Maurice ဖိရၣ် တနီၤဒုးဒီးအိၣ်ဃူဝဲအိၣ်က့ၤ. ခီမီန့ၣ်ဒီး အဝဲမ့ၢ်တၢ်တခါလၢအကဲထီၣ်သးမး မ့ၢ်လဲၣ် တၢ်လၢပှၤ Maurice ဖိသ့ၣ်တဖၣ်န့ၣ် အတမ့ၢ်လၢအဲၣ်ဒိးဝဲဒၣ်လၢကီၤလၤဝါကပၢဘၣ်န့ၣ် ကျဲတအိၣ်ဘၣ်အဃိဒီး သုသ့ၣ်ဘၣ်မၤဝဲဒၣ် treaty တၢ်အၢၣ်လီၤကျဲဒီး မ့ၢ်လဲၣ် မ့ၢ်လၢဖဲတၢ်လၢကီၤလၤဝါန့ၣ် နဟးပၢတၢ်ခါန့ၣ် ကဒုးနၤန့ၣ် ကဒုးနၤလီၤ, ကပၢနၤန့ၣ် ကပၢနၤလီၤ ပှၤသ့ၣ်တဖၣ်န့ၣ်. ခီမီန့ၣ် နဘၣ်ဒုးလီၤ, နဒုးမ့ၢ်တနၢၤဘၣ်ဒုးဒီး အဝဲပၢနၤလီၤ. မ့ၢ်န့ၣ် ဒ်သိးလၢယတဲမး တၢ်လၢ အဝဲဒၣ် New Zealand case ခီန့ၣ် ခီလၢပှၤ Maori သ့ၣ်တဖၣ်န့ၣ် အါအဃိန့ၣ် ကီၤလၤဝါန့ၣ် နတူၢ်တန့ၢ်ယဲဘၣ်ဒီး အဃိန့ၣ်ဒီး သုသ့ၣ်ဘၣ်မၤဝဲဒၣ် treaty, treaty တခါန့ၣ် ကိးဝဲဒၣ်လၢ Waitangi မ့ၢ်နီၤ, အဝဲဒၣ် ဘၣ်မၤလၢ treaty ဘၣ်မၤတၢ်အၢၣ်လီၤအဃိန့ၣ်ဒီး အဝဲန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ကိးဒၣ်လၢ bill မ့ၢ် ကီၤလၤဝါတၢ်ကတိၤန့ၣ် bill, B I L bill န့ၣ် လံာ်တဘ့ၣ်လၢတၢ်ကွဲးပတြီၤလၢတချုးလၢကဲထီၣ်တၢ်သိၣ်တၢ်သီဝဲန့ၣ် ကီၤလၤဝါကိးဒၣ်လၢ bill နာ်က့လံာ်တဘ့ၣ်တုၤလၢအမ့ၢ်ကဲထီၣ်ဝဲတၢ်သိၣ်တၢ်သီလံဘျီန့ၣ် ပှၤကိးဝဲလၢ law. ကိးဝဲလၢတၢ်သိၣ်တၢ်သီဝဲနီၤ. ဒီးသုမ့ၢ်ထံၣ်တၢ်ကတိၤ bill bill ဝဲန့ၣ် နမ့ၢ်ထံၣ် bill အခီမးလံာ်တဘ့ၣ်န့ၣ် အဝဲကဲဝဲတၢ်သိၣ်တၢ်သီလီၤ. ဘၣ်ဆၣ်သနာ်က့န့ၣ် ဖဲတၢ်ကွဲးအီၤဝံၤလံ ဒီးတၢ်အဝဲတကဲလၢတၢ်သိၣ်တၢ်သီမုၢ်နီၢ်ဒံးဘၣ်. နာ်က့န့ၣ် အလံာ်ဝဲန့ၣ် တၢ်သိၣ်တၢ်သီလံ နာ်က့အတကဲတၢ်သိၣ်တၢ်သီလၢတၢ်သူအီၤဘၣ်. အဝဲန့ၣ် bill ဒီးဖဲတၢ်တဲသကိးဆၢကတီၢ်န့ၣ် ကဲတၢ်ကီတၢ်ခဲမး အဝဲန့ၣ် ဘၣ်ဃးလၢ Maurice အတၢ်ဂ့ၢ်မးနီၤ. Maurice အတၢ်ဂ့ၢ် ဒီးအဝဲအီၤဒုဒီး ယဆိကမိၣ်ဒီးအဝဲဒၣ် လၢယမ့ၢ်ကွၢ်လၢတၢ်ဖးဖီခိၣ်အံၤဒုဒီး အတၢ်သိၣ်တၢ်သီဝဲအံၤန့ၣ် ဘၣ်ဃးလၢ အတၢ်သိၣ်တၢ်သီတခါအံၤဒု အမ့ၢ်ကဲထီၣ်သးဒု တဲဝဲဒၣ်လၢလီၤဖျါဝဲဒၣ်လၢ ဖျါဝဲဒၣ်လၢ အဝဲဒၣ် ဖျါဝဲဒၣ်လၢတၢ်သိၣ်တၢ်သီမ့ၢ်ကဲဖျါလၢ ဘၣ်ဃးလၢ New Zealand ကီၢ်ပူၤန့ၣ် တၢ်အ့ၣ်လိာ်ဝးလိာ် ဒီးတၢ်မၤသံမၤဝီကအိၣ်ထီၣ်သ့မး တဲဝဲဒၣ်. အဃိန့ၣ်ဒီး အဝဲန့ၣ်ဒီး ပကဘၣ်ကွၢ်ဒီးလၢခါဆူညါမးနီၤ, ဒီးပှၤဟဲကိးပသူကိးပတီၤပာ်ဖျါသးရၣ် လၢဝဲဒၣ် New Zealand အဝ့ၢ်ခိၣ်မး တဲဝဲဒၣ်ယၤန့ၣ်, New Zealand အဝ့ၢ်ခိၣ်န့ၣ် တဲဝဲဒၣ် ကိးဝဲဒၣ်လၢ Wellington မးနီၤ, တဲဝဲနီၤ, အဝဲဒၣ်ဝ့ၢ်လၢ Wellington, အဝဲဒၣ် အဝဲတဲဝဲပိၢ်စါယၤန့ၣ်မးနီၤ, အဃိန့ၣ်ဒီး အဝဲပာ်ဖျါဒၣ်ဝဲဒီဒူၣ်ဒီထၢ တဝၤတတူၢ်လိာ်ဝဲဒီဒူၣ်ဒီထၢ, ဒီးကီၤလၤဝါအံၤလဲၤပၢဝဲဒၣ် New Zealand န့ၣ်ဒုး န့ၢ်နံၣ်လၢကယၤဘျဲၣ်ယံာ်လံယဲၢ် တၢ် 1840 လၢန့ၣ်ဒုး ဖးယံာ်ဝဲလံယဲၢ်, အဃိန့ၣ်ဒီး ပကဘၣ်ကွၢ်ဒံးဘၣ်ဃးလၢ တၢ်လၢနဟးဟံးန့ၢ်ပှၤဟီၣ်ခိၣ်ဒံးလၢ တမ့ၢ်တၢ်အဲၣ်တၢ်ကွံပှၤခိၣ်ပှၤယါအံၤန့ၣ် တၢ်အၢတၢ်သီန့ၣ် အိၣ်လၢပှၤဟၢဖၢပူၤထီဘိအံၤလီၤ မ့ၢ်ယဲဒၣ်လဲၣ်တဲန့ၣ် ဒီးကီၤလၤဝါနာ်က့ဒီး အဟီၣ်ခိၣ်အီၤဒံးအထံလီၢ်ကီၢ်ပူၤန့ၣ် အိၣ်ကၢကလၢဘီကဒၢန့ၣ် New Zealand ဒီး Europe န့ၣ် ဖးယံာ်ညါနဘၣ်လဲၣ် ဆိကမိၣ်လဲၣ်, တၢ်ဝဲန့ၣ် နဟဲဟံးန့ၢ်ပှၤတၢ်လီၢ်ဒီး အဃိန့ၣ် နဟးဟံးန့ၢ်ပှၤတၢ်လီၢ်န့ၣ် ခီမီန့ၣ် ပှၤမ့ၢ်မုာ်ဒီးနနာ်က့န့ၣ် ပှၤသးနၤတမုာ်ဘၣ်တၢ်ဝဲန့ၣ် အကဲဝဲတၢ်စံၣ်စိၤတဲစိၤ အကဲဝဲဒၣ်တၢ်လၢအိၣ်သူၣ်လီၤသးနံၣ်လၢကယၤယါန့ၣ် နမၤမ့ၢ်လိၤဒီးလိၤလီၤ မ့ၢ်တလိၤဘၣ်န့ၣ် အဝဲန့ၣ် အကဲထီၣ်တၢ်ကီတၢ်ခဲမး ဒီးအဝဲန့ၣ်မ့ၢ်တၢ်တခါလၢအဲၣ်ဒိးအ့ၣ်ခီအ့ၣ်နီၤ ကဒါက့ၤဘၣ်ဃးဒီးလၢ အဝဲဒၣ် New Zealand တၢ်ဂ့ၢ်မးနီၤ, ဒီးသုမ့ၢ်ကွၢ်ကဲလီၤလၢတၢ်ကစီၣ်ပူၤဒီဒူၣ်ဒီထၢလီၤ ဘၣ်ဃး New Zealand တၢ်ဂ့ၢ်ခဲ ဒီးဆူညါတခါအီၤဒုန့ၣ် ဘၣ်ဃးလၢကီၢ်ပယီၤတၢ်ဂ့ၢ် ကီၢ်ပယီၤတၢ်ဂ့ၢ်န့ၣ် ဖဲတရူး ဖဲဖါတံၢ်မ့ၢ်လီၤလဲၤလဲၤမၤဒီးတရူးဒီးတဲသကိးတၢ်ဒီး လၢတၢ်တဲသကိးခဲလၢာ်အကျါန့ၣ် အဲၣ်ဒိးဒုးအိၣ်ထီၣ်ဝဲဒၣ်လၢတၢ်မၤသကိးတၢ်လၢဘၣ်ဃးလၢတၢ်ဘံၣ်တၢ်ဘၢလၢတရူးဒီးကီၢ်ပယီၤအဘၢၣ်စၢၤမးနီၤ. အဃိန့ၣ်ဒီးပယီၤန့ၣ် သ့ၣ်ညါဝဲဒၣ်လၢခီဖျိလၢတၢ်ဒုးတၢ်ယၤဝဲအံၤန့ၣ် ပယီၤအဝဲန့ၣ် လၢတၢ်ကွဲးဝဲန့ၣ်အိၣ်လီၤမး ခီမီယကတဲန့ၢ်ကသုလၢဖုၣ်လီၤ ယရံကွဲးဝဲဒၣ် ဒီးလၢပဲာ်ထံနီၤဖးဝဲဖီခိၣ်လီၤမး ခီမီပယီၤန့ၣ် သ့ၣ်ညါဝဲ အမ့ၢ်တဟံးတၢ်ဂံၢ်တၢ်ဘါလၢတရူးအိၣ်ဘၣ် တရူးမ့ၢ်မၤတမၤစၢၤအီၤဘၣ်န့ၣ် ပယီၤန့ၣ် အဟူးဝဲတန့ၢ်ဒိၣ်ဒိၣ်ယဲၢ်ဘၣ်. အဃိန့ၣ် တဘျီဃီန့ၣ် တရူးဒၣ်သ့ၣ်ညါဝဲတၢ်လၢပယီၤန့ၣ် အဂံၢ်စၢ်ဒိၣ်မး လၢအကဒီသဒၢန့ၢ်ဝဲဒၣ်အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဒီးလၢတၢ်ဂ့ၢ်ဝဲဖီခိၣ်ဒီးတရူးအီၤဒုန့ၣ် ခီမီဒုးအိၣ်ထီၣ်ဝဲတၢ်မၤသကိးဘၣ်ဃးလၢသုး တၢ်မၤသကိးလၢတၢ်ဘံၣ်တၢ်ဘၢသ့ၣ်တဖၣ်အံၤ ဒီးပတဲမးလၢ ဘၣ်သ့ၣ်သ့ၣ်လၢခါဆူညါန့ၣ် ပကထံၣ်ဘၣ်လၢတရူးသ့ၣ်တဖၣ်န့ၣ် ကဆှၢလီၤဝဲဒၣ်ပှၤဆူပယီၤကီၢ်လၢကခိးက့ၤဝဲဒၣ် အတၢ်လီၢ်တၢ်ကျဲ ကလၢဘၣ်ဃးလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကခိးဝဲဒၣ်ဝဲလီၤမး, ကခိးဝဲဒၣ်ဒီးကမၤဝဲဒၣ်လီၤ. အဝဲဒၣ်ခီမီကဟံးက့ၤဝဲတၢ်ဘံၣ်တၢ်ဘၢဒီး ကတွဲဃုာ်ဝဲဒၣ်ပယီၤသုးသ့ၣ်တဖၣ်မးနီၤ. ဒီး အဝဲအီၤဒုလၢတၢ်အၢၣ်လီၤဖီခိၣ်အီၤဒုဒီး အိၣ်အီၤဒုဒီး ခီဖျိလၢပယီၤန့ၣ် ပျဲဝဲဒၣ်တရူးကမၤသကိးယဲန့ၣ်အဃိန့ၣ်ဒီး တၢ်ဝဲပယီၤအီၤဒုဃ့ဝဲဒၣ်လၢကဖီၣ်ဃံးထီၣ်ဝဲဒၣ် ခီမီကလုာ် ကလုာ်လၢပၢဆှၢဒၣ်လၢပယီၤ ပၢဆှၢပယီၤသ့ၣ်တဖၣ်န့ၣ် လၢတရူးကဖီၣ်ဃံးထီၣ်ဝဲ, ဒီးပထံၣ်ဘၣ်လၢ တၢ်ကစီၣ်လီၤလၢ တရူးဖီၣ်ဝဲဒၣ် MNDAA အခိၣ်မ့ၢ်ဂ့ၤမးနီၤ, ဝးအသုးခိၣ်မ့ၢ်ဂ့ၤန့ၣ် ဖီၣ်တၢ်တဖၣ် နာ်က့ဒုဒီး မ့ၢ်တရူးအီၤဒုဖီၣ်ဝဲဒု ဖီၣ်မ့ၢ်ဖီၣ်ဝဲဂ့ၤတဖီၣ်ဝဲဂ့ၤဒီး ဖျါတၢ်ကစီၣ်တဟးဘျုးခါလၢအဖီၣ်ဝဲလီၤမး. အဖီၣ်ဝဲဒီးအဒိမ့ၢ်တဆှၢန့ၢ်ပယီၤဘၣ်ဒု ဘၣ်သ့ၣ်ညါလၢ တရူးနာ်က့န့ၣ် အဝဲနာ်က့တရူးနာ်က့န့ၣ် ပတဲလဲၣ် အဝဲတၢ်တဲတၢ်ကျဲၤဝဲအံၤလီၤ. ဒီးအဖီၣ်ဝဲအမ့ၢ်ဆှၢန့ၢ်ဝဲပယီၤဒု ပဘၣ်သ့ၣ်ညါလၢတရူးဒု အဝဲ အမၤသကိးကဒါဒီး အမၤသကိးဒီးပယီၤန့ၣ် လၢဖျိဖျိဖျါဖျါလီၤမးဝဲန့ၣ်. အဒိပှ့ၤစဲးပှ့ၤဖဲတၢ်ဖိစၢ်အသိးလၢပူၤကွံာ် ဖါတံၢ်ယမ့ၢ်မါယမီၤကလဲၤဆူကဆ့ကီၢ်ဖဲလဲၣ်, လဲၤလၢတရူးကီၢ်လီၤဒီးတရူးဖီၣ်လၢခံလီၤဒီးတရူးဖီၣ်ဆှၢန့ၢ်က့ၤပယီၤယဲန့ၣ်မး. ခဲခဲအီၤဒု ဘၣ်ဃးလၢတၢ်ဂ့ၢ်တခါအံၤဃီဒု မ့ၢ်တရူးအီၤဒီးအဝဲကဆှၢန့ၢ်ပယီၤသုးယါဒီး တဲတဘၣ်လၢအဖီၣ်ဝဲဒၣ် ကလုာ် ဒ်သိးလၢ M အဝဲဒၣ်ဖီၣ်ဝဲဒၣ် MNDAA ခိၣ်မ့ၢ်ဂ့ၤ ဝးအသုးခိၣ်မ့ၢ်ဂ့ၤမးနီၤ, MNDAA မးနီၤ. အဃိန့ၣ် ပကဘၣ်ကွၢ်ဒံး နာ်က့တမံၤတမံၤဂ့ၤဒု တၢ်လၢပသ့ၣ်ညါအီၤသ့တခါအီၤဒုန့ၣ် တရူးဒီးပယီၤန့ၣ် အဝဲမၤသကိးတၢ်ဘၣ်ဃးလၢတၢ်ဘံၣ်တၢ်ဘၢ ဒီးလၢတၢ်ဘံၣ်တၢ်ဘၢအဃိန့ၣ် ခီဖျိတရူးန့ၣ် ခီဖျိပယီၤန့ၣ် ဟံးန့ၢ်အီၤတန့ၢ်အဃိဒီး မ့ၢ်ဒၣ်ပတရူးန့ၣ် ကဆှၢလီၤဝဲပှၤလၢပယီၤကီၢ် ဒီးခီမီဒုးတမ့ၢ်လၢကကးဝဲသုးကူသုးကးဘၣ်မး ခီမီ ပတဲမးကမၤဒ်သိးလၢ security ကကဲဝဲ security နာ်က့ဒီး ကကူကကးဝဲဒၣ် ပယီၤ security အသုးအကူကးလီၤဘၣ်သ့ၣ် ဘၣ်ဆၣ်သနာ်က့ဒီး ကကဲဝဲပှၤတရူးဖိ လၢလီၤဆီဒၣ်တၢ်လၢဟံးက့ၤဝဲတၢ်ဘံၣ်တၢ်ဘၢ ဟံးက့ၤဝဲတၢ်ဘံၣ်တၢ်ဘၢလၢမုၢ်ကျိၤဝဲၤကွာ်တၢ်ဘံၣ်တၢ်ဘၢသ့ၣ်တဖၣ်မး ခီမီဒုးဒီး ဒ်သိးလၢသုတဘၣ်ဒိဘၣ်ထံးတဂ့ၤအဂီၢ်မး ဒီးတၢ်ဂ့ၢ်ဝဲအီၤဒုးဒီး ပကဘၣ်ခိးကွၢ်ဒံးခါဆူညါဒံး အဃိန့ၣ်ဒီး ပယီၤဃီဒုးဒီး ခဲခဲအီၤဒုးဒီး အဝဲကျဲးစၢးဃုကျဲယ့ၤ ကျဲးစၢးဃုကျဲလၢကမၤကဆှၣ်လီၤတၢ်ဂ့ၢ်ဝဲအံၤဒီး လၢတၢ်ကွဲးဖီခိၣ်ဒီး ပမ့ၢ်ကွၢ်န့ၣ် အိၣ်တဘျုးခါ လၢအဝဲဒၣ် အဝဲကွဲးဝဲဒၣ်လၢအဝဲတခါန့ၣ် ဘၣ်ဃးလၢတၢ်ကမၤဝဲတၢ်ဃုထၢန့ၣ်ဒီး တမံၤတမံၤဂ့ၤဒီး ပယီၤန့ၣ် အကဘၣ်မၤတၢ်ဃုထၢလီၤမး မ့ၢ်ဃိလဲၣ်ခဲလၢာ် ကျဲလၢအဟးထီၣ်လၢအဂီၢ်န့ၣ် တအိၣ်နီတဘိ အိၣ်ဒၣ်တၢ်ဃုထၢလီၤ. တၢ်ဃုထၢန့ၣ် ကမၤဝဲတက့တခီဂ့ၤ ကမၤန့ၢ်ဝဲတစဲးတမှဲၤ ကဘၣ်မၤတၢ်ဃုထၢလီၤပယီၤန့ၣ် ကဘၣ်မၤတၢ်ဃုထၢဝံၤဒီး ပှၤလၢန့ၢ်တၢ်ဃုထၢသ့ၣ်တဖၣ်ဒီး ကဘၣ်ပျဲထီၣ်ဝဲ ပျဲထီၣ်ဝဲဝံၤလီၤဒီး ပှၤလၢခီမီန့ၣ် ကဘၣ်သူၣ်ထီၣ်ဝဲဒၣ်ပဒိၣ် ပဒိၣ်လၢအဟဲဝဲလၢကမျၢၢ်တဖှံတဝၢ်ယဲန့ၣ်မး ကဘၣ်လဲၤက့ၤဝဲကယီကယီကယီယဲန့ၣ်မး ခီမီန့ၣ် ဒ်သိးလၢပှၤထီဒါသ့ၣ်တဖၣ်ဒီး ခီမီန့ၣ် ပှၤထီဒါသ့ၣ်တဖၣ်န့ၣ် အတၢ်တဲဒီးကလီၤစှၤ ဒီးဒ်သိးပယီၤသုးနာ်က့န့ၣ် အဝဲခွံဘျ့ခိၣ်သၣ်အံၤကသ့အဂီၢ်န့ၣ်မး အဝဲန့ၣ် အကမၤဝဲလၢတၢ်ယၢတၢ်တီဂ့ၤ အမၤဝဲလၢတၢ်လံၣ်တၢ်လီဂ့ၤ တလိၣ်ဘၣ်တၢ်တခါန့ၣ် အိၣ်ဒၣ်လၢအကဘၣ်မၤဝဲကျဲ ကျဲဟးထီၣ်ဝဲန့ၣ် ကဲအိၣ်လၢအဂီၢ်န့ၣ် တၢ်ဃုထၢတခါလီၤ. မ့ၢ်တမၤဝဲတၢ်ဃုထၢမ့ၢ်တန့ၢ်ဘၣ်ဒီး အိၣ်ဒၣ်ကဘၣ်တြီဆၢဝဲဒၣ်ပှၤလၢအပၢၢ်ဆၢအီၤသ့ၣ်တဖၣ်ယဲလီၤ. ကဘၣ်မၤဝဲကယီယီကယီယီယဲလီၤ. ဒီးအတၢ်န့ၣ်အိၣ်ခံခါန့ၣ်လီၤ. မ်နဂီၢ်ဒုဒီးပကကွၢ် မ့မ့ၢ်လၢတၢ်ရဲၣ်တၢ်ကျဲၤအီၤဒု ဒွးလၢခဲမ့ၢ်ဒု ကမၤဝဲဒၣ်တၢ်ဃုထၢလၢကဲထီၣ်မး ကဲထီၣ်တကဲထီၣ်အဂီၢ်ဒု ပတဲတဘၣ်ဝဲန့ၣ် ဘၣ်ကိးကွၢ်န့ၣ် အဂၤတမံၤ အဲၣ်ဒိးတဲဒီးဘၣ်ဃးလၢကပကီၢ်ပယီၤတၢ်ဂ့ၢ်ခဲခဲအီၤန့ၣ် ပှၤကညီန့ၣ် မ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် အကဘၣ်သူၣ်ထီၣ်ကစၢ်ပဒိၣ်ဒၣ်ဝဲလီၤ. ကစၢ်ပဒိၣ်စံးအါန့ၣ် တဘၣ်မ့ၢ်လၢ federal အဝဲဒၣ် federal unit အပဒိၣ်ယသးလၢပနၢ်ဟူဘၣ်တဲ တဘၣ်မ့ၢ်ဘၣ်. ကဘၣ်မ့ၢ်ကဘၣ်သူၣ်ထီၣ်ကီၢ်သူလ့ၤထံကီၢ်ပဒိၣ် အမ့ၢ်သူၣ်ထီၣ်ဝဲန့ၣ် အကဘၣ်သူၣ်ထီၣ်ဝဲဒၣ်တချုးလၢပယီၤဝဲမၤတၢ်ဃုထၢဝံၤဒံးဘၣ်. တၢ်ဃုထၢကဲထီၣ်ဘၣ်. အဝဲန့ၣ် ပယီၤမၤတၢ်ဃုထၢမ့ၢ်ဝံၤလံလီၤန့ၣ် အမ့ၢ်သူၣ်ထီၣ်ဝဲကီၢ်သူလ့ၤပဒိၣ်နာ်က့န့ၣ် အတယၢၢ်တဃၢၤဘၣ် အတယၢၢ်ကဖှံ လီၤတံၢ်လီၤ. အတယၢၢ်ကဖှံ ဒီးဘၣ်သ့ၣ်သ့ၣ်နာ်က့န့ၣ် အဝဲဒၣ်အလဲၤတၢ်တန့ၢ် လဲၤတၢ်မ့ၢ်န့ၢ်ဒံးဘၣ်ဆၣ်နာ်က့န့ၣ် ပတဲဘၣ်လၢ အတယၢၢ်တအိၣ်ဘၣ်မး အဝဲန့ၣ် နာ်က့န့ၣ် တၢ်သူၣ်ထီၣ်ဝဲကီၢ်သူလ့ၤပဒိၣ်လၢ ထံကီၢ် ကီၢ်သူလ့ၤပဒိၣ်စံးအါန့ၣ် ထံကီၢ် ကီၢ်သူလ့ၤထံကီၢ်ပဒိၣ် တမ့ၢ်လၢကီၢ်သူလ့ၤကီၢ်စဲၣ်လၢ federal လၢအအိၣ်လၢကီၢ်ပယီၤပူၤတမ့ၢ်ဘၣ်ယဲန့ၣ်မး. ဒ်သိးလၢပဟးလူၤနၢ်ဟူယသိး federal unit ကကဲန့ၣ် ပှၤကတ့ထီၣ် federal unit ကီၢ်သူလ့ၤပဒိၣ်ဝဲန့ၣ် အတမ့ၢ်လၢထံကီၢ်ပဒိၣ်ဘၣ်. အကဲဝဲဒၣ်လၢ federal လီၤ ကီၢ်ပယီၤ federal လီၤ. ခီမီကအိၣ်လၢကီၢ်ပယီၤ federal ဖီလာ် ဘျီဒီးကအိၣ်ဝဲဒၣ်ဒီးကီၢ်စဲၣ်ပဒိၣ်တခါယဲန့ၣ်လီၤ. အဝဲန့ၣ် အဝဲန့ၣ် အဝဲလဲၤလီၤဆီတခါန့ၣ် လၢယတဲခါန့ၣ် မ့ၢ်လီၢ်ကီၢ်ထံသဘျ့ကီၢ်န့ၣ် ဘၣ်သူၣ်ထီၣ်ကီၢ်သူလ့ၤထံကီၢ်ပဒိၣ် အခီမီန့ၣ် နမ့ၢ်သူၣ်ထီၣ်မ့ၢ်န့ၢ်တချုးလၢပယီၤမၤတၢ်ဃုထၢဒံးဘၣ်န့ၣ် အဝဲန့ၣ် ကနးလီၤ. တယၢၢ်ဖးဃၢမး. နတုၤလၢပယီၤတၢ်ဃုထၢမ့ၢ်ဝံၤလီၤန့ၣ် မ့ၢ်သူၣ်ထီၣ်န့ၣ် အတယၢၢ်ဖှံလီၤ. အဃိန့ၣ် နာ်က့တမံၤတမံၤဂ့ၤဒုး ပှၤကညီမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒီး အကဘၣ်သူၣ်ထီၣ်ထံကီၢ်ပဒိၣ်လီၤမး. အဝဲန့ၣ် အမ့ၢ်သူၣ်ထီၣ်ထံကီၢ်ပဒိၣ် အလဲၤတတုၤက့ၤတတုၤနီတဘျီဘၣ်. အဝဲန့ၣ်တဟါညါအံၤ အဲၣ်ဒိးတဲဘၣ်ဃးလၢတၢ်ဟ့ၣ်ခီဟ့ၣ်နီၤဝဲအံၤမးနီၤ ဒီးပှၤတဂၤအံၤ အကွဲးဝဲဒၣ်တၢ် analysis န့ၣ် တၢ်ကွဲးဖံးနီၤ တၢ်ပဲာ်ထံနီၤဖးန့ၣ် ဖးအါညါနၤ. အဃိန့ၣ် တၢ်ပဲာ်ထံနီၤဖးဒီးကွဲးဖးအါညါနၤ ယတတဲပၠးခဲလၢာ်ဘၣ်. ယတဲပၠးဒၣ်တစဲးတမှဲၤလီၤ. အဝဲန့ၣ် ခီမီသုမ့ၢ်အဲၣ်ဒိးဖးအီၤဒီးသုကစၢ်က့ၤဖးက့ၤမး အဝဲန့ၣ် ဘၣ်ဃးလၢ ပှၤကွဲးဒၣ်ဝဲ Irrawaddy တၢ်ကွဲးမး တၢ်လၢ Irrawaddy တၢ်ပဲာ်ထံနီၤဖးအီၤဒ်န့ၣ် တဘျီခီန့ၣ် အကွဲးဒၣ်န့ၣ် ယဖးတမုာ်ယသးလၢ ပှၤလၢတၢ်ချၢတၢ်ပဲာ်ထံနီၤဖးအါဘၣ်. မ့မ့ၢ်လၢပှၤလၢတၢ်ချၢတၢ်ပဲာ်ထံနီၤဖးန့ၣ် မၤသးနဖး နကနၣ်သ့မး အဝဲတအိၣ်ဒၣ်လၢတခီဒ့တခီပၤ. တၢ်လၢ Irrawaddy ဟီန့ၣ် တဘျီတခီၣ်န့ၣ် အဝဲအိၣ်ဃူလၢပယီၤသုးယ့ၤ, တဘျီတခီၣ်အဝဲအိၣ်ဃူလၢပှၤထီဒါပယီၤသုးယ့ၤအဃိန့ၣ် တၢ်ကွဲးဒီးတဘျီတခီၣ်န့ၣ် နဒွးမးတဘၣ်ဘၣ်. တၢ်ဂ့ၢ်ဟီဒ်ဒီး အဝဲဒၣ်တၢ်ကွဲးဒီးပဖးဒၣ်မး အဝဲန့ၣ် တဟါညါမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤ ဝဲလီၤ ပှၤဒိကနၣ်တၢ်ဖိသ့ၣ်ဧၢ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုပူၤဒါ ကဲထီၣ်လိၣ်ထီၣ် လဲၤလီၤဒိၣ်ထီၣ်ထီထီၣ် တုၤလၢသုကဲထီၣ်ဘၣ်သ့ၣ်ခိၣ်ဝၣ်ဘိန့ၣ် ကျိၣ်စ့အိၣ်ဒီဒူၣ်ဒီထၢ